Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤဒၣ်ဝဲန့ၣ်မ့ၢ်ဝဲဒၣ် လါမ့ၤ 18 သီ 2026, ဒီးခဲအံၤဒၣ်ဝဲန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢကၠီၣ်တဲၣ်ကီၢ် လၢပှၤကီၢ်ပယီၤဖိပှၤမၤတၢ်ဖိတဂၤ အဝဲလဲၤမၤဝဲဒၣ်တၢ်လၢတရူး company construction မ့ၢ်နီၤ, ပှၤတ့ထီၣ်ဘှီထီၣ်တၢ်အ company တဖျၢၣ်လၢကၠီၣ်တဲၣ်ကီၢ်ဒၣ်ဝဲ, ဒီးအဝဲလဲၤကဲဝဲဒၣ် စကဘျၣ်နီၤ, ပှၤကျိၣ်ထံတၢ်ဒ်န့ၣ်ဒၣ်ဝဲ, ဘၣ်ဆၣ်ဒီး company ကစၢ်ဝဲန့ၣ်န့ၣ်နီၤ, မၤအၢမၤနးအီၤဒီးကူၣ်သံဝဲဒၣ်အီၤဒီး အဝဲဃ့ၢ်ဖျိန့ၢ်ဝဲဒၣ်, ဒီးခဲအံၤဒၣ်ဝဲန့ၣ် ဘၣ်တၢ်မၤစၢၤဝဲဒၣ်အီၤလၢ non-profit မ့ၢ်နီၤ, ဒ်သိးမုာ်သးမၤကလီတၢ်ကရၢလၢအမၤစၢၤဝဲဒၣ်ပှၤမၤတၢ်ဖိသ့ၣ်တဖၣ်အတၢ်ခွဲးတၢ်ယာ်ဒီး အဝဲသ့ၣ်မၤစၢၤဝဲဒၣ်အီၤ. အဃိန့ၣ် ယအဲၣ်ဒိးတဲပၠးဝဲဒၣ်သုတၢ်ဂ့ၢ်တၢ်ကျိၤလၢတၢ်လၢအကဲထီၣ်ဝဲဒၣ်နီၤ. ဘၣ်မနုၤဃိလဲၣ် ဒီပုၢ်ဝဲၢ်နီၤ, ကၠီၣ်တဲၣ်ကီၢ်ဝဲအံၤန့ၣ် ဘၣ်ဃးဝဲဒၣ်ဒီးတၢ်မၤဘၣ်ဒိဝဲဒၣ်ပှၤမၤတၢ်ဖိအခွဲးအယာ်န့ၣ် ကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤနီၤ. ပှၤကီၢ်ပယီၤဖိလၢအဟဲမၤတၢ်သ့ၣ်တဖၣ်န့ၣ် အါစုအါဘျီ ဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ် သထ့တနီၤအတၢ်မၤအၢမၤနး ဒ်သိးအမ့ၢ်တအဲၣ်ဒိးဟ့ၣ်ဝဲဒၣ်အဝဲသ့ၣ်အဘူးအလဲဘၣ်ဒီး ကူၣ်ထီၣ်ဝဲဒၣ်တၢ်အၢတၢ်သီမ့ၢ်ဂ့ၤ, မၢဝဲဒၣ်ပလံးဖီအီၤမ့ၢ်ဂ့ၤနီၤ, ဒီးကူၣ်ဝဲတၢ်အၢတၢ်သီသ့ၣ်န့ၣ်အိၣ်ဝဲဒၣ်နီၤ. ဒီးတၢ်မၤသးဝဲအံၤန့ၣ်နီၤ, ပှၤတဂၤဝဲအံၤန့ၣ် အမံၤမ့ၢ်ဝဲဒၣ် ကိးသၢသၢနီၤ, အဝဲအိၣ်ဟဲဝဲဒၣ်လၢ ကချ့ၣ်ကီၢ်စဲၣ် ဝါမီၣ်ဝ့ၢ်ဖဲန့ၣ်ဒၣ်ဝဲနီၤ. အဝဲဒိၣ်ထီၣ်ဝဲဒၣ်လၢကချ့ၣ်ကီၢ်စဲၣ်လီၤ. ဘၣ်ဆၣ်ဒီးအဝဲမ့ၢ်ဝဲဒၣ် ယိၤဒိၣ်ကလုာ်ဒူၣ်ဖိတဂၤဒၣ်ဝဲ, ဒီးအဝဲကတိၤဝဲဒၣ် တရူးအကျိာ်ဘၣ်ဝဲဒၣ်ဘျ့ဘျ့ဆှီဆှီနီၤ, ကတိၤဝဲဒၣ်ဘၣ်ဝဲဒၣ်ဘျ့ဘျ့ဘျီဘျီ. အဃိသတးန့ၣ်နီၤ, အဝဲမၤဘူးတ့ၢ်ဝဲဒၣ်တၢ်လၢ တရူး သကွံဆီၣ်ကန့ၣ်ဒၣ်ဝဲနီၤ, လၢအိၣ်ဝဲဒၣ်လၢကချ့ၣ်ကီၢ်စဲၣ် ဝါမီၣ်ဖဲန့ၣ်, မၤဝဲဒၣ်တၢ်ဖဲန့ၣ်န့ၣ် 2019 တုၤဝဲဒၣ်လၢ 2022 ဖဲန့ၣ်နီၤ, အဝဲမၤဝဲဒၣ်တၢ်ဒ်ပှၤကျိၣ်ထံတၢ်တဂၤအသိးဒၣ်ဝဲနီၤ. ဒီးစးထီၣ်ဝဲဒၣ်လၢ ကီၢ်ပယီၤတၢ်ပူထီၣ်လီထီၣ်ဝံၤဖဲန့ၣ်ဒီး တၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒၣ်, ဒီးအဝဲဟံၣ်ဖိဃီဖိဒၣ်ဝဲန့ၣ် တၢ်အီၣ်ကူအီပှဲၤအဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ. အဃိသတးန့ၣ်နီၤ, အဝဲလဲၤမၤဝဲဒၣ်တၢ်လၢပှၤခူၣ်ဝဲဒၣ်ထူအလီၢ်ဖဲန့ၣ် လၢ 2022 အလီၢ်ခံဖဲန့ၣ်မ့ၢ်နီၤ. ဒီးဖဲလၢအမၤတၢ်ဖဲန့ၣ်အဆၢကတီၢ်ဒၣ်ဝဲန့ၣ်နီၤ, အဝဲကတိၤသကိးတၢ်ဒီးအသကိးတဂၤလၢတရူးအ social media လၢပှၤကိးဝဲဒၣ်လၢ WeChat ဖဲန့ၣ်ဒၣ်ဝဲနီၤ. ဒီးအသကိးဒၣ်ဝဲန့ၣ် တဲပၠးဝဲဒၣ်အီၤလၢနီၤ, ကၠီၣ်တဲၣ်ကီၢ်ဖဲန့ၣ်ဒၣ်ဝဲန့ၣ် တရူးပာ်က့စက်ရုံနီၤ, ပာ်က့န့ၣ် ကမ့ၢ်မတၤဒ်လဲၣ်, package ဒုးမ့ၢ်ဘျးလဲၣ်နီၤ, ကိးဝဲဒၣ်လၢပာ်က့စက်ရုံဖဲန့ၣ်ဒၣ်ဝဲန့ၣ် ပှၤလိၣ်ဘၣ်ဝဲဒၣ် ပှၤလၢကကတိၤကျိၣ်ထံတၢ်လၢတရူးဒီးကီၢ်ပယီၤအကျိာ်ဒၣ်ဝဲ, ဒီးကန့ၢ်ဘၣ်ဝဲဒၣ်နီၤ, တလါန့ၣ် ကၠီၣ်တဲၣ်နီၤ အစ့နီၤ Thai baht န့ၣ် 20000 ဒၣ်ဝဲန့ၣ်လီၤနီၤ. အဃိသတးန့ၣ်နီၤ အဝဲစဲဝံၤစါဝဲဒၣ်တၢ်မၤတခါအံၤနီၤ, အဃိန့ၣ် အဝဲဟံးလိာ်ဝဲဒၣ် စ့အကလီၢ် 30 နီၤ, ဃုာ်ဝဲဒၣ်ဒီးအအ့ၣ်ဒၣ်ဝဲ, ဒီးလၢ 2026 လါမၤရှးဖဲန့ၣ်ဒၣ်ဝဲန့ၣ် အဝဲလဲၤဝဲဒၣ်လၢကၠီၣ်တဲၣ်ကီၢ်ဒၣ်ဝဲနီၤ. ဒီးဖဲန့ၣ်ဒၣ်ဝဲန့ၣ် အဝဲလဲၤဝဲဒၣ်လၢ passport ဒၣ်ဝဲ, ဒီးလဲၤနုာ်လီၤဝဲဒၣ်လၢ တၢ်ဆံးလဲတပၤန့ၣ်, ဒီးလဲၤဝဲဒၣ်လၢ မဲၣ်စဲး gate ဖဲန့ၣ်ဒၣ်ဝဲ, ဒီးအဝဲလဲၤတုၤဝဲဒၣ်လၢ ကၠီၣ်တဲၣ်ကီၢ်ပူၤဖဲန့ၣ်ဒၣ်ဝဲန့ၣ် ပှၤတရူးဖိတဂၤဟဲပိာ်စိာ်ဝဲဒၣ်အီၤနီၤ. ဒီးပှၤတရူးဖိတဂၤဝဲအံၤန့ၣ် က့ၤကိးဝဲဒၣ်အီၤဒီး လၢအဝဲလဲၤတုၤဝဲဒၣ်တၢ်လီၢ်န့ၣ် တမ့ၢ်ဝဲဒၣ်ပာ်က့စက်ရုံဘၣ်နီၤ, ဒီးအမ့ၢ်ဝဲဒၣ်လၢ construction နီၤ, ပှၤတ့တၢ်ဘှီတၢ်လီၢ်နီၤ. ဘၣ်ဆၣ်ဒီးတလါန့ၣ်ကန့ၢ်ဘၣ်ဝဲဒၣ်လၢကၠီၣ်တဲၣ်အစ့မ့ၢ်နီၤ, Thai baht 20000 ညါန့ၣ်နီၤ, မ့ၢ်ဆိကမိၣ်ဝဲဒၣ်န့ၣ် မ့ၢ်ဝဲဒၣ်အစ့ပျ့ၤလီၤမ့ၢ်နီၤ. အဃိသတးန့ၣ် အဝဲစးထီၣ်မၤဝဲဒၣ်တၢ်လၢ construction တၢ်မၤလီၢ်မ့ၢ်နီၤ, လၢတၢ်ကိးဝဲဒၣ်လၢ ก่อสร้าง နီၤ, ก่อสร้าง ဖဲန့ၣ်ဒၣ်ဝဲနီၤ. ဒီးအဝဲမၤဝဲဒၣ်တၢ်မၤဝဲအံၤန့ၣ်နီၤ, အိၣ်ဝဲဒၣ်လၢ พัทยา ပီၣ်လဲၣ်ကၢၢ်နံၤတပၤဖဲန့ၣ်ဒၣ်ဝဲ လၢ ชลบุรี ကီၢ်စဲၣ်အပူၤနီၤ, ကိးဝဲဒၣ်လၢ บ้านบึง ဝ့ၢ်ဖဲန့ၣ်ဒၣ်ဝဲန့ၣ်လီၤ. လၢကဝီၤဖဲန့ၣ်မ့ၢ်နီၤ. ဘျီဒ်န့ၣ် အဝဲမၤဝဲဒၣ်တၢ်လၢ company ဖျၢၣ်အံၤန့ၣ် ပှၤမၤတၢ်ဖိကအိၣ်ဝဲဒၣ်လၢ 300 ဘျဲၣ်ထဲန့ၣ်ဒၣ်ဝဲ ဒီးပှၤကီၢ်ပယီၤဖိပာ်ဝဲဒၣ်ဒီဒူၣ်. အဃိန့ၣ် ခီဖျိလၢအတမ့ၢ်ဒၣ်ပာ်က့စက်ရုံဘၣ်အဃိန့ၣ်နီၤ, တဲဒၣ်လၢတၢ်ဖံးတၢ်မၤန့ၣ်နီၤ, လီၤဘှံးနီၤ, လီၤဘှံးအါဝဲဒၣ်တစဲးနီၤ. ဘၣ်ဆၣ်ဒီးအဝဲဘၣ်မၤဝဲဒၣ်တၢ်ဒ်သိးပှၤကျိၣ်ထံတၢ်နီၤ, လၢတရူးကျိာ်ဆူ ပယီၤကျိာ်ဒၣ်ဝဲနီၤ. အဃိန့ၣ် အဝဲက ကဒိးန့ၢ်ဘၣ် လါဘူးလါလဲဂ့ၤစ့ၢ်ကီးအဃိန့ၣ်နီၤ အဝဲကျဲးစၢးတူၢ်ဆါဝဲဒၣ်အသးနီၤ. ဒီးလၢတၢ်မၤလီၢ်ဖဲန့ၣ်ဒၣ်ဝဲန့ၣ်နီၤ အါတက့ၢ်ဝဲဒၣ်ပှၤကီၢ်ပယီၤဖိလၢမၤတၢ်ဖဲန့ၣ်န့ၣ်နီၤ ဘၣ်မၤဝဲဒၣ်တၢ်လၢအဝဲန့ၣ် ထးသ့ၣ်တဖၣ်မ့ၢ်နီၤ ဒ်သိးလၢပှၤတ့ထီၣ်ဝဲဒၣ်တၢ်ဧိၤတၢ်ဧိၤ ပှၤသူဝဲဒၣ်ထးသ့ၣ်တဖၣ်နီၤ ဒ်သိးဘၣ်မၤက့ၣ်ဝဲဒၣ်အီၣ်ဧါနီၤ ဘၣ်မၤဝဲဒၣ်ဒ်သိးအပိာ်စၢ်မံၤမံၤကန့ၣ်ဒၣ်ဝဲနီၤ. အဃိန့ၣ် ပှၤကီၢ်ပယီၤဖိမၤတၢ်ဖဲန့ၣ်နီၤ အဝဲမၤတၢ်ဖဲန့ၣ် လၢအပူၤကွံာ် ပှၤကီၢ်ပယီၤဖိတဂၤတဲပၠးဝဲဒၣ်အီၤမ့ၢ်နီၤ ပှၤကီၢ်ပယီၤဖိလၢအမၤတ့ၢ်တၢ်ဖဲန့ၣ် အပူၤကွံာ် 3 လါတဂၤ တဲပၠးဝဲဒၣ်အီၤနီၤ. ဒီး company ဖျၢၣ်န့ၣ်နီၤ မ့ၢ်ဝဲဒၣ်တရူးအ company တဖျၢၣ်ဒၣ်ဝဲနီၤ. အဃိန့ၣ် မ့မ့ၢ်ဒၣ်လၢပှၤမၤတၢ်ဖိလၢအမၤတၢ်မုၢ်ဆ့ၣ်မုၢ်ဂီၤကန့ၣ်အီၤဒ်န့ၣ်နီၤ တလါဒၣ်ဝဲန့ၣ် အဝဲသ့ၣ်ဟ့ၣ်ဝဲဒၣ်အဘူးအလဲန့ၣ် လၢစ့ယိၤမ့ၢ်နီၤ ဘၣ်န့ၣ် 105,000 ဒၣ်ဝဲ ဒီးဒိးသန့ၤသးလၢတၢ်ဖံးတၢ်မၤတၢ်သ့တၢ်ဘၣ်အဖီခိၣ်န့ၣ်နီၤ ပှၤဒိးန့ၢ်ဝဲဒၣ်လါလဲဒၣ်ဝဲန့ၣ် လီၤဆီစ့ၢ်ကီးဝဲဒၣ်နီၤ. ဘၣ်ဆၣ်ဒီးတဲဒၣ်လၢတၢ်ဖံးတၢ်မၤဒၣ်ဝဲန့ၣ် တဘၣ်လီၢ်ဘၣ်စးကဲၤဆိဘၣ်နီၤ. တဲဒၣ်လၢတၢ်မၤလီၢ်ဖဲန့ၣ်ဒၣ်ဝဲန့ၣ်နီၤ တရူးလၢအကဲဒၣ် company ကစၢ်ဒၣ်ဝဲန့ၣ် တဟ့ၣ်ဝဲဒၣ်ပှၤအကျိၣ်အစ့ ဒ်သိးအလါဘူးလါလဲဒၣ်ဝဲန့ၣ်နီၤ တဟ့ၣ်ဝဲဒၣ်အီၤလၢလၢပှဲၤပှဲၤဘၣ်နီၤ. ဒီးပှၤမၤတၢ်ဖိဖဲန့ၣ်သ့ၣ်တဖၣ်န့ၣ် အါတက့ၢ်ကအုဝဲဒၣ်လၢအဝဲသ့ၣ်တဒိးန့ၢ်ဘၣ်ဝဲဒၣ် အလါဘူးလါလဲဘၣ်ဆၢဘၣ်ကတီၢ်ဘၣ်. ဒီးပှၤလၢအမၤတၢ်ဖဲန့ၣ်နီၤ လၢအမၤတၢ် 2 လါလံနီၤ လၢအကဘၣ်ဒိးန့ၢ်ဘၣ်ဝဲဒၣ် အဝဲလဲၤမၤတၢ်ဖဲန့ၣ်န့ၢ်ဝဲဒၣ် 2 လါနီၤ, ဒီးကဘၣ်ဒိးန့ၢ်ဘၣ်ဝဲဒၣ်စ့န့ၣ်နီၤ 400,000 လၢအမ့ၢ်ဒၣ် စ့ယိၤမ့ၢ်နီၤ ထံဘၣ်န့ၣ် 400,000 ဒၣ်ဝဲနီၤ. ဘၣ်ဆၣ်ဒီးအတၢ်ထုးထီၣ်န့ၢ်ဝဲဒၣ်အီၤ 204,000 လီၤ. အဃိန့ၣ် တချုးလၢလါအ့ဖြ့ၣ်ကလၢာ်ဒံးဘၣ်န့ၣ်နီၤ အဝဲဆၢတဲာ်လီၤဝဲဒၣ်သးနီၤ, ပှၤလၢအလဲၤမၤတၢ်တဂၤအံၤလၢအမံၤမ့ၢ်ဒၣ်ကိၣ်သၢသၢန့ၣ်မ့ၢ်နီၤ, အဝဲမၤတၢ် 2 လါန့ၣ် ပှၤဘၣ်ဟ့ၣ်ဝဲဒၣ်အီၤ 400,000 နာ်က့ ပှၤထုးထီၣ်န့ၢ်အီၤ 204,000 လီၤ. အဃိန့ၣ် အဝဲဆိကမိၣ်ဝဲဒၣ်လၢ တချုးလါအ့ဖြ့ၣ်လၢာ်န့ၣ် အဝဲကဟးထီၣ်ဝဲဒၣ်လီၤ. အဝဲကဘၣ်ဒိးန့ၢ်ဘၣ်ဝဲဒၣ် လါလဲအိၣ်တ့ၢ်ဒံးဝဲ 106,000 န့ၣ် အဝဲအိၣ်ခိးဝဲဒၣ်နီၤ. အဃိန့ၣ်နီၤ အဝဲဆိကမိၣ်ဝဲဒၣ်လၢ အမ့ၢ်န့ၢ်ဘၣ်ဝဲဒၣ်လါဘူးလါလဲတခါန့ၣ်ဒီး အကက့ၤလၢဟံၣ်လီၤမ့ၢ်နီၤ. အဃိသတးန့ၣ်နီၤ အဝဲဟးထီၣ်ဝဲဒၣ်တၢ်မၤလၢလါအ့ဖြ့ၣ် 28 သီဖဲန့ၣ်ဒၣ်ဝဲန့ၣ်နီၤ ပှၤမၤတၢ်ဖိအခိၣ်တဂၤန့ၣ်နီၤ တဲဒၣ်လၢအဝဲန့ၣ် company ဒၣ်ဝဲန့ၣ် အဝဲသ့ၣ်ငါဝဲဒၣ်ပှၤလၢအကကဲဒၣ်စကပၠးသီတဂၤနီၤ. အဃိသတးန့ၣ်နီၤ အဝဲသ့ၣ်လိၣ်ဘၣ်ဝဲဒၣ်အီၤလၢကဟဲဒ်သိးကမၤစၢၤဝဲဒၣ်လၢ ကဟ့ၣ်လီၤက့ၤဝဲဒၣ်မူဒါတၢ်ဖံးတၢ်မၤလၢအိၣ်တ့ၢ်ဒ်န့ၣ်သ့ၣ်တဖၣ်မ့ၢ်နီၤ. အဃိန့ၣ် အဝဲဆိကမိၣ်ဝဲဒၣ်လၢ ဒီးအဝဲန့ၣ် တၢ်မၤသီဒီးတန့ၢ်ဒံးဘၣ်အဃိသတးန့ၣ် ဖဲလၢအအိၣ်ခိးဝဲဒၣ်ဒ်အဆၢကတီၢ်ဒီးတနံၤအဂီၢ်နာ်က့ မ့ၢ်န့ၢ်စ့ဒီးကဂ့ၤလီၤအဃိန့ၣ် အဝဲလဲၤဝဲဒၣ်နီၤ. အဝဲဆိကမိၣ်ဝဲဒၣ်လၢအလဲၤဝဲဒၣ်လၢကန့ၢ်ဘၣ်ဝဲဒၣ် ကျိၣ်စ့နီၤ, လၢလဲၤဖံးလဲၤမၤတၢ်အဃိကန့ၢ်ဘၣ်ဒၣ်ကျိၣ်စ့နီၤ. ဘၣ်ဆၣ်ဒီးလၢလါအ့ဖြ့ၣ်အသီ 30 ဟါလီၤခီဖဲန့ၣ်ဒၣ်ဝဲန့ၣ်နီၤ ပှၤဟဲကိးဝဲဒၣ်အီၤန့ၣ် ပာ်ဝဲဒၣ်ဒီးတရူးသထ့တဂၤနီၤ, ဒီးအဝဲလဲၤပိာ်ဝဲဒၣ်ခံနီၤ, တရူးသထ့တဂၤအံၤန့ၣ် မ့ၢ်ဒၣ်ပှၤတရူးဖိလၢအမံၤမ့ၢ်ဒၣ် တဟၣ်နီၤ, ပှၤကိးဝဲဒၣ်လၢ ရှင်းယၣ်, အမံၤနီၢ်ကီၢ်န့ၣ်လၢ ရှင်းယၣ် မ့ၢ်နီၤ, ပှၤကိးလၢတဟၣ်ဒၣ်ဝဲနီၤ. ဘျီဒ်န့ၣ် ပှၤတရူးဖိအဂၤနီၤ ခံဂၤဟဲဒၢးဝဲဒၣ် BMW ကါတခိၣ်ဒီး Ford ကါခံခိၣ်ဒၣ်ဝဲနီၤ. ဘျီဒ်န့ၣ်နီၤ ဟဲကိးဝဲဒၣ်ကိၣ်သါသါဒၣ်ဝဲ ဒီးကလဲၤကိးဝဲဒၣ်လၢ construction အလီၢ်, ဒီးတဟၣ်ဒီးကိၣ်သါသါဒၣ်ဝဲန့ၣ်နီၤ, တဟၣ်န့ၣ်အမ့ၢ်ဝဲဒၣ် ပှၤတဂၤလၢအဟဲပိာ်စိာ်ဝဲဒၣ် ကိၣ်သါသါနီၤ, ကိၣ်သါသါန့ၣ်မ့ၢ်ဝဲဒၣ်ပှၤကီၢ်ပယီၤဖိတဂၤအံၤမ့ၢ်နီၤ, တဟၣ်န့ၣ်မ့ၢ်ဝဲဒၣ်ပှၤဟဲပိာ်စိာ်ဝဲဒၣ်ကိၣ်သါသါနီၤ, ဖဲလၢအဝဲဟဲနုာ်လီၤဝဲဒၣ်လၢ ကၠီၣ်တဲာ်ကီၢ်အခါဒၣ်ဝဲနီၤ. ဘျီအကဲဝဲဒၣ်တထ့မ့ၢ်နီၤ, တဟၣ်န့ၣ် အဝဲနီၣ်ဝဲဒၣ် BMW ကါ, လၢအလီၢ်ခံန့ၣ်နီၤ ကိၣ်သါသါန့ၣ် လဲၤဆ့ၣ်နီၤဝဲဒၣ် ဒီးလၢအဝဲအကပၤခံပၤန့ၣ် ပှၤတရူးခွါခံဂၤ ဆ့ၣ်နီၤဝဲဒၣ်လၢအခီၣ်ထံးနီၤ. ဘျီဒ်န့ၣ် ပာ်ဃုာ်စ့ၢ်ကီးဝဲဒၣ်ဒီး ပှၤကတိၤဝဲဒၣ် တရူးအကျိာ်ဘၣ် ပှၤကီၢ်ပယီၤဖိ ပာ်ဃုာ်စ့ၢ်ကီးဝဲဒၣ်အဂၤတဂၤလၢအကတိၤဝဲဒၣ်တရူးကျိာ်ဘၣ်နီၤ. ဘျီဒ်န့ၣ်နီၤ အဝဲသ့ၣ်နီၣ်ဝဲဒၣ်ကါနီၤ, ဘျီဒ်န့ၣ် ကါန့ၣ်ခံခိၣ်မ့ၢ်နီၤ, ကါအဝဲတခိၣ်န့ၣ် ပှၤတရူးခွါတဂၤနီၣ်ဝဲဒၣ်နီၤ, ဒီးပာ်ဃုာ်စ့ၢ်ကီးဝဲဒၣ်လၢတရူးမုၣ်တဂၤနီၤ. ဒီးအဝဲသ့ၣ်နီၣ်ဝဲဒၣ်ကါဖဲန့ၣ်နီၤ 45 မံးနံးထဲန့ၣ်ဝံၤအီၤဒ်န့ၣ်နီၤ, လဲၤတုၤဝဲဒၣ်လၢတရူးကပၣ် စက်မှုဇုန်နီၤ ပှၤတ့ထီၣ်ဘှီထီၣ်တၢ်အလီၢ်ဖဲန့ၣ်လၢအအိၣ်ဝဲဒၣ်လၢ လါယၣ်ခယဲၣ် အမထၣ် City နီၤ စဝၤဒံ Chill Park တၢ်လီၢ်ဖဲန့ၣ်န့ၣ် လဲၤတုၤဝဲဒၣ်လၢ hot pot ဆဲးတဖျၢၣ်နီၤ. Hot pot ဆဲးတဖျၢၣ်န့ၣ် အကဲဝဲဒၣ်သ့ၣ်ဘၣ်ဒီးအိၣ်ဝဲဒၣ်ခံကထၢဒၣ်ဝဲနီၤ. ဘျီဒ်န့ၣ်နီၤ လဲၤတုၤဝဲဒၣ်လၢ ဆိုင် ဖဲန့ၣ်န့ၣ် ကမ့ၢ်ဝဲဒၣ်လၢ ဟါလီၤခီနီၤ 5 နၣ်ရံၣ်ထဲန့ၣ်ဒီးန့ၣ် ပှၤဟဲအီၣ်ဝဲဒၣ် hot pot တအိၣ်ကဲဆိဒံးဘၣ်နီၤ. ဖဲန့ၣ်ဒၣ်ဝဲန့ၣ် အဝဲစံၣ်လီၤဝဲဒၣ်လၢကါပူၤန့ၣ် တရူး ဖဲလၢကါပတုာ်မ့ၢ်နီၤ ပှၤစံၣ်လီၤဝဲဒၣ်လၢကါပူၤခါန့ၣ် တရူးခွါခံဂၤလၢအဆ့ၣ်နီၤဝဲဒၣ်လၢကူၣ်သးသးလီၢ်ခံဒၣ်ဝဲန့ၣ် အကပၤဒၣ်ဝဲန့ၣ် ဖီၣ်တံၢ်ဃာ်ဝဲဒၣ်အီၤ ဘျီဒ်န့ၣ် ဟဲကွံာ်နုာ်ဝဲဒၣ်လၢ ခါတဖျၢၣ်လၢအလီၤဂာ်ဝဲဒၣ်ဒ်သိးရူမ့ၢ်နီၤ ဝဲၤဒၢကၢ်န့ၣ်ဒၣ်ဝဲနီၤ ဒီးအိၣ်ဝဲဒၣ်ဒီးအဝဲန့ၣ် ပဲတြီဖိလၢဘၣ်တၢ်တ့ဝဲဒၣ်လၢမဲာ်ထံကလးဖဲန့ၣ် အဝဲသ့ၣ်ဟဲကိးနုာ်လီၤဝဲဒၣ်ကူၣ်သးသး မ့ၢ်ဝံၤအီၤဒ်န့ၣ်နီၤ ပံးတံၢ်ဃာ်ဝဲဒၣ် driver န့ၣ်နီၤ ဆွံတံၢ်ဃာ်ဝဲဒၣ်ဆဲးမ့ၢ်နီၤ ဒ်သိး ဝဲန့ၣ်ပှၤဆွံ ပှၤကိးကလဲၣ် အဝဲန့ၣ်ကိးတဘၣ်လၢ ပအိၣ်လၢကီၢ်ပယီၤ ပမ့ၢ်ကၢတံၢ်ဝဲဒၣ် driver န့ၣ် အကလါတခါအိၣ်မ့ၢ်နီၤ ဘျီန့ၣ် ဝဲန့ၣ် မ့ၢ်ဘၣ်တဲန့ၣ် လီတဃာ်ဝဲဒၣ် driver ဒၣ်ဝဲနီၤ ဘျီဒ်န့ၣ်နီၤ လၢခါတဖျၢၣ်ပူၤဝဲအံၤန့ၣ် အိၣ်ဝဲဒၣ်ဒီး တရူးခွါလွံၢ်ဂၤနီၤ ဘျီဒ်န့ၣ် တရူးပိာ်မုၣ်တဂၤ ဘျီဒ်န့ၣ် စကပျၣ်နီၤ ကီၢ်ပယီၤစကပျၣ်အဂၤတဂၤနီၤ ဃုာ်ဝဲဒၣ်ဒီး ဝဲန့ၣ်ကူၣ်သးသးအဃိန့ၣ်နီၤ တရူးခွါလွံၢ်ဂၤ တရူးမုၣ်တဂၤ စကပျၣ်လၢအသီတဂၤ ဘျီန့ၣ် ကူၣ်သးသးခဲလၢာ်ခဲဆ့န့ၣ် နွံဂၤဒၣ်ဝဲနီၤ ဒီးဖဲလၢအလဲၤတုၤဝဲဒၣ်လၢခါပူၤတဘျီဃီန့ၣ်နီၤ ဝဲန့ၣ် မၢဝဲဒၣ်စကပျၣ်လၢအသီတဂၤန့ၣ် ဆ့ၣ်နီၤလီၤဝဲဒၣ်နီၤ ဒီး ဖဲလၢအလဲၤနုာ်လီၤန့ၣ်နီၤ တဟးဒၣ်ဝဲန့ၣ်နီၤ စးထီၣ် ထူဝဲဒၣ်ကူၣ်သးသးနီၤ ထူတကျးဝဲဒၣ်အီၤနီၤ ဘျီဝဲတဲဒၣ်လၢ နထူတကျးသးဘၣ်လဲၣ် ဘျီတၢ်တဲအီၤ ပံးတံၢ်ဃာ်နထးခိၣ်နီၤ တဘၣ်တဲအနီတမံၤတဂ့ၤ ဒီးမၢဝဲဒၣ်တၢ်မံကျၢၢ်လီၤဝဲဒၣ်လၢ သ့ၣ်ဘၣ်ခိၣ်ဒၣ်ဝဲ ဖဲန့ၣ်ဒၣ်ဝဲန့ၣ် ဟံးထီၣ်ဝဲဒၣ်ထါဘျီန့ၣ် တီၢ်ဝဲဒၣ်အီၤနီၤ ဘျီန့ၣ် အဝဲဃ့ကညးဝဲဒၣ်အီၤနီၤ တဲဃ့ကညးဝဲဒၣ်အီၤလၢတရူးကျိာ်မ့ၢ်နီၤ တဲဒၣ်လၢတဘၣ်မၤတဂ့ၤနီၤ ဘျီဒ်န့ၣ်နီၤ အတၢ်တီၢ်ဝဲဒၣ်အီၤ ဝဲသံကွၢ်ဝဲဒၣ်အီၤနီၤ တဲဒၣ်လၢ အဝဲဃ့ကညးအီၤဒီး အတၢ်တဲအီၤလၢတဘၣ်ဃ့ကညးတဂ့ၤနီၤ ဘျီသံကွၢ်ဒီးလၢနတီၢ်သးဘၣ်လဲၣ်နီၤ ဘျီဒ်န့ၣ်နီၤ သးမၤကမၣ်မတၤဒ်လဲၣ်နီၤ တဲဒၣ်နတဲအဆူၣ်ညါနီၤ ဘျီန့ၣ် ထူတကျးကဒီးဝဲအီၤ မ့ၢ်ဝံၤန့ၣ် ဟဲကၠီထီၣ်ဝဲဒၣ်နီၣ်တီၢ်လၢပှၤတီၢ်ဝဲဒၣ်ချံဒံၣ်ဒၣ်ဝဲနီၤ ပှၤတီၢ်ချံဒံၣ်သၣ်ဝဲန့ၣ် ဝဲန့ၣ်နီၣ်တီၢ်ခါန့ၣ်ထးမ့ၢ်နီၤ ဘျီဒ်န့ၣ် အခိၣ်သဃံ အခိၣ်န့ၣ်အိၣ်ဝဲဒၣ်ဒီးထးမိၢ်လိာ်ကန့ၣ်မ့ၢ် ဘျီန့ၣ်တီၢ်ဝဲဒၣ်ချၢဃံနီၤ တီၢ်ဝဲဒၣ်ယီၢ်ဒ့သ့ၣ်မ့ၢ်နီၤ တီၢ်ဝဲဒၣ်အဃိန့ၣ်နီၤ တဲဒၣ်တၢ်တီၢ်ဝဲဒၣ်ပှဲၤထံၣ်လဲၣ်ဒၣ်လဲာ်န့ၣ်နီၤ အဂံၢ်ဝဲဒၣ်တဘၣ်လၢၤဘၣ် ဖဲန့ၣ်န့ၣ်နီၤ တၢ်ပိာ်မုၣ်တဂၤလၢအကဲတရူးမုၣ်လၢကမ့ၢ်ဝဲဒၣ်တထ့မုၣ်တဂၤအံၤန့ၣ်နီၤ အဝဲစးထီၣ် အဝဲန့ၣ် ထူတကျးဝဲဒၣ် ကူၣ်သးသးလၢအခီၣ်မ့ၢ်ဝံၤန့ၣ် စးထီၣ်လူဝဲဒၣ်လၢ ထံချီကိၢ်ဒၣ်ဝဲ ဘျီဒ်န့ၣ်နီၤ မ့မ့ၢ်ဒၣ်လၢတရူးအဂၤနီၤ တရူးခွါသ့ၣ်တဖၣ်ဒ်န့ၣ်နီၤ ကဝီၤဃာ်ဝဲဒၣ် ဒ်သိးအဂၤတၢ်ဂဲၤဆၢစံၣ်ဝဲဒၣ် သုတန့ၢ်ဝဲဒၣ်တဂ့ၤနီၤ ဘျီဒ်န့ၣ်နီၤ ဆီလီၤဝဲဒၣ် ထံချီကိၢ်ဒၢနီၤ ဘျီဒ်န့ၣ် လူလီၤဝဲဒၣ်လၢချၢဃံသ့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ မၢဝဲဒၣ်ပှၤကီၢ်ပယီၤဖိ လၢအကဲစကပျၣ်သီတဂၤန့ၣ် ဆ့ၣ်နီၤကွၢ်ဝဲဒၣ် ကူၣ်သးသးတဲဒၣ်လၢအတၢ်ဆိကမိၣ်န့ၣ် ကမ့ၢ်ဝဲဒၣ်လၢကမၤပျံၤဝဲဒၣ်အီၤ ဒ်သိးလၢခံတဝဲန့ၣ်နီၤ ပှၤတဂၤန့ၣ် ကပျံၤဝဲဒၣ်တၢ်အဂီၢ်နီၤ ဘျီဖဲန့ၣ်န့ၣ်နီၤ ကူၣ်သးသးန့ၣ် အဝဲတနၢ်ပၢၢ်ဝဲဒၣ်ဘၣ်လၢဘၣ်မနုၤအဃိလၢပှၤသ့ၣ်တဖၣ်အံၤန့ၣ်နီၤ မၤဆါအီၤမၤဒၢၣ်အီၤနီၤ မၤအၢမၤနးအီၤလၢ အဝဲတသ့ၣ်ညါဝဲဒၣ်ဘၣ်. ဘၣ်ဆၣ်ဒီးဖဲလၢပှၤသ့ၣ်တဖၣ်အံၤန့ၣ်နီၤ ထူတံၢ်လဲတံၢ်ဒီး လူဝဲဒၣ်ကူၣ်သးသးလၢထံချီအဆၢကတီၢ်န့ၣ်နီၤ ကတိၤဝဲဒၣ်တၢ်ထီၣ်ဖျဲးဝဲဒၣ်လၢ တဲဝဲဒၣ်လၢ တရူးမုၣ်တဂၤန့ၣ် တဲဒၣ်ပိၢ်စၢ်န့ၣ်လီၤလၢ အထံၣ်ဝဲဒၣ် အဆိကမိၣ်ဝဲဒၣ်လၢ ကူၣ်သးသးန့ၣ်နီၤ ထုးထီၣ်ဝဲဒၣ်ပှၤတၢ်မၤဖိဒီး လဲၤကိးဝဲဒၣ်လၢ company အဂၤဒ်န့ၣ်အပိၢ်စၢ်နီၤ. ဘျီတဲဒၣ်လၢ နလဲၤကိးကွံာ်ဝဲဒၣ်ယပှၤသ့ၣ်တဖၣ်ဖဲလဲၣ်နီၤ. ဖဲန့ၣ်ကူၣ်သးသးတဝဲန့ၣ်နီၤ အမဲာ်ချံကျိာ်ဘၣ်သးနီၤ တဲဒၣ်လၢ ပှၤမၤတၢ်ဖိမတၤသ့ၣ်တဖၣ်လဲၣ်နီၤ. ဘျီဒ်န့ၣ် တဲဝဲဒၣ်မ့ၢ်နီၤ လၢအဝဲလဲၤမၤဝဲဒၣ်တၢ်လၢ construction ဖဲန့ၣ်တဝဲန့ၣ်နီၤ ပှၤလၢအဟဲဆှၢဝဲဒၣ်ပှၤမၤတၢ်ဖိလၢ အကဲဝဲဒၣ်တရူးတဂၤ မၢ ပွဲစားမ့ၢ်နီၤ, ပှၤလၢအဃုပှၤမၤတၢ်ဖိတဂၤ မၢဝဲဒၣ်အဟဲစကဘျၣ်အဃိန့ၣ် အဝဲဟဲကဲစကဘျၣ်လီၤနီၤ. အဃိန့ၣ်နီၤ အဝဲအသကိးအဂၤခံဂၤဒၣ်ဝဲဟဲမၤတၢ်ဖဲန့ၣ်ဘၣ်ဆၣ်ဒီး မၤဝဲဒၣ်တကဲဘၣ်အဃိန့ၣ် ဟးထီၣ်ဝဲဒၣ်တၢ်မၤလီၤ. တမ့ၢ်ဝဲဒၣ်လၢကိးသသး လဲၤကိးဒီးလၢလဲၤဆှၢလၢ company အဂၤဒ်န့ၣ်ဘၣ်. ဘၣ်ဆၣ်ဒီးတရူး company ကစၢ်ဝဲန့ၣ်နီၤ လီၤဂာ်လၢအသးဒိၣ်ထီၣ်ဝဲဒၣ်တၢ်နီၤ ဆိကမိၣ်ဝဲဒၣ်လၢကိးသသးဒၣ်ဝဲန့ၣ်နီၤ ထုးထီၣ်ဝဲဒၣ်ပှၤမၤတၢ်ဖိဒီးလဲၤဆှၢလၢတၢ်လီၢ်အဂၤကန့ၣ် မ့ၢ်သ့အီၤဒ်န့ၣ်နီၤ မၤဒၢၣ်ဝဲဒၣ်အီၤနီၤ. ဘျီဖဲအံၤဒၣ်ဝဲန့ၣ် တဲဒၣ်လၢတရူးသထ့တဟၣ်ဒၣ်ဝဲ ဒီးတရူးမုၣ်တဂၤအံၤန့ၣ် အဒၢပျၢ်ဒံးနီၤ အဝဲန့ၣ်အတီၢ်ဝဲဒၣ်ကိးသသးနီၤ. ဘျီဒ်န့ၣ် အတၢ်ဖဲလၢ အတၢ်မဲာ်ထံတလီၤဘၣ်န့ၣ်နီၤ တဲဒၣ်လၢ အတၢ်တဆါဘၣ်အီၤဘၣ်အဃိဧါနီၤ တဲအတၢ်မဲာ်ထံတလီၤဘၣ်အဃိန့ၣ်နီၤ ထူတကျးဝဲဒၣ်အကိးနၢၣ်ခံဒၣ်ဝဲ မ့ၢ်ဝံၤန့ၣ်နီၤ လူလီၤဝဲဒၣ်ထံချီကိၢ်လၢအကိးနၢၣ်ခံဒၣ်ဝဲနီၤ. ဘျီတဟၣ်ဝဲန့ၣ်နီၤ အပျးန့ၢ်ဝဲဒၣ် အဝဲန့ၣ် video လၢပှၤဖၠးတဲာ် ပှၤဒီၣ်တဲာ်ပှၤစုပှၤခီၣ်သ့ၣ်ဖဲန့ၣ်ဒၣ်ဝဲနီၤ. ဘျီဒ်န့ၣ်နီၤ သထ့မုၢ်ပှၢ်တဂၤန့ၣ်ယါနီၤ မၢဝဲဒၣ်ပှၤမၤဆါဝဲဒၣ် ကိးသသးတဂၤန့ၣ်နီၤ မၢဝဲဒၣ်လၢပှၤအုၣ်ဝဲဒၣ်အစုမ့ၢ်ဘ့ၣ်ဒံးမတၤသ့ၣ်ဘၣ် တရူးအဝဲခံဂၤနီၤ အပိာ်ခွါခံဂၤမၤမးတဘူၣ်ဘၣ်နီၤ. အဃိသတးန့ၣ်နီၤ သးပှၢ်မုၣ်တဂၤန့ၣ် အဒၢပျၢ်နီၤ အဟံးဒၣ် plier တခါန့ၣ်မ့ၢ်နီၤ plier လၢပှၤဝံၤတခါန့ၣ်ဝဲဒ်န့ၣ်နီၤ ကအုၣ်ထီၣ်ဝဲဒၣ်အစုမ့ၢ် ဘၣ်ဆၣ်ဒီး ကိးသသးစုမ့ၢ်အီၤန့ၣ် ဖုတလၢအုၣ်ထီၣ်ဝဲဒၣ်တန့ၢ်ဘၣ်အီၤဒ်န့ၣ်နီၤ တံၢ်ပသံဝဲဒၣ်အစုနၢခီၣ်နၢသ့ၣ်တဖၣ်န့ၣ်နီၤ ပံၢ်ဝဲဒၣ်အီၤလၢ plier ဒၣ်ဝဲနီၤ. ဒီးမၢဝဲဒၣ်တၢ်အိၣ်ဒ်သိးထွံၣ်နီၤ မၢဝဲဒၣ်တၢ်ကဒုလီၤဒ်သိးထွံၣ်နီၤ ဘျီန့ၣ် လူလီၤဝဲဒၣ်လၢထံချီတီၢ်ဝဲဒၣ်အီၤ ထူတကျးဝဲဒၣ်အီၤ တီၢ်ဝဲဒၣ်အီၤဒီး ဝဲန့ၣ် အတၢ်ကဆၢထၢၣ်န့ၣ် တအဲၣ်ဝဲဒၣ်နီတစဲးဘၣ်နီၤ အတၢ်မ့ၢ်ကဆၢထၢၣ်န့ၣ် တီၢ်ဝဲဒၣ်အီၤကန့ၣ်နီၤ. ဒီးန့ၣ်မၤဒၢၣ်ဝဲဒၣ်ကိးသသးကန့ၣ်န့ၣ် စးထီၣ်ဝဲဒၣ်လၢဟါလီၤခီ 5 နၣ်ရံၣ် တုၤလၢ 9 နၣ်ရံၣ်ညါနီၤ. ဒီးလၢခံတဝဲန့ၣ်နီၤ အဝဲသ့ၣ်ဒိထီၣ်ဝဲဒၣ်ထံချီကိၢ်လွံၢ်ကိတကိတဝဲနီၤ. အဃိန့ၣ်နီၤ တဟၣ်တဝဲန့ၣ်နီၤ တ့ဝဲဒၣ်လၢအကမၤသံဝဲဒၣ်နီၤ ကမၤသံကွံာ်ဝဲဒၣ်ကိးသသးဒ်သိး ပှၤသုတသ့ၣ်ညါထွဲအဝဲသ့ၣ်မၤတၢ်ဒ်တဂ့ၤနီၤ. ဘျီဒ်န့ၣ် ကလူလီၤဝဲဒၣ်ထံချီကိၢ်လၢအကိၢ်ယူၢ်ပူၤ ဒ်သိးအတၢ်တဲဒၣ်သုတသ့တဂ့ၤနီၤ. နီၤ ဖးလီၤပျံၤညါနီၤ တဲဒၣ်လၢ ပကမၤသံကွံာ်နၤနီၤ ပကမၤတုၤလၢနတဲဒၣ်တသ့ဘၣ်အဃိန့ၣ် သထ့မုၣ်တဂၤန့ၣ်နီၤ ဟံးထီၣ်ဝဲဒၣ်ထံချီကိၢ်လၢကလးဝဲဒၣ်အံၤနီၤ. ဘျီဒ်န့ၣ်နီၤ ထၢနုာ်လီၤလူနုာ်ဝဲဒၣ်လၢခွါပူၤနီၤ ဒီးမၢဝဲဒၣ်လၢတရူးအဝဲခံဂၤန့ၣ်နီၤ ပတဲကလဲၣ်နီၤ စုၣ်ဝဲဒၣ်ခးဒ်သိးကလူနုာ်ဝဲဒၣ်လၢထံတဝဲ ထံချီကိၢ်တဝဲနီၤ. ဒီးဖဲန့ၣ်တဝဲန့ၣ်နီၤ ကိးသသးတဝဲန့ၣ် အဝဲဂံၢ်ကူာ်ဝဲဒၣ်ဒ်သိးအခိၣ်သၣ်ဃံအီၤဒ်န့ၣ်နီၤ အတၢ်လူနုာ်တချုးဘၣ်နီၤ. ဖဲန့ၣ်တဝဲန့ၣ် ကိးသသးတဝဲန့ၣ် အဝဲကွၢ်စူၣ်ဝဲဒၣ်တြဲၤတဘ့ၣ်န့ၣ်နီၤ တြဲၤတဘ့ၣ်န့ၣ် အဝဲန့ၣ်ပှၤတဆၣ်ဃာ်ဝဲဒၣ်လီၢ်ဘၣ်အဃိန့ၣ်နီၤ အဝဲ ဒ်သိးပှၤမၢအဒူထီၣ်လီၤမ့ၢ်နီၤ ပှၤမၢအချံလီၤခီလၢခိၣ်ကန့ၣ်နီၤ ဘျီအဝဲဂဲၤဆၢထၢၣ်ဝဲဒၣ်လၢအချ့ဘၣ်န့ၣ်နီၤ စံၣ်ဖျိးထီၣ်ကွံာ်ဝဲဒၣ်ဖဲန့ၣ်နီၤ ဘျီတရူးခွါသ့ၣ်တဖၣ်န့ၣ် လူၤဝဲဒၣ်ခံလီၤနီၤ ဘျီအဝဲစံၣ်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 နီၤ စံၣ်နုာ်ဝဲဒၣ်လၢပှၢ်ပူၤနီၤ ဘျီဒ်န့ၣ် စံၣ်ဝဲနီၤ တရူးခွါခံဂၤလူၤအခံနီၤ နာ်က့စံၣ်တုၤလၢအဝဲသ့ၣ်အတၢ်တထံၣ်ဝဲဒၣ်အီၤလၢၤဘၣ်နီၤ ဖဲန့ၣ်န့ၣ်နီၤ အဝဲထံၣ်ဝဲဒၣ်ပှၤယိၤကီၢ်ဖိဒီးဃ့ဝဲဒၣ်တၢ်မၤစၢၤနီၤ ဖဲန့ၣ်န့ၣ် ယိၤပလံးခံဂၤတဝဲန့ၣ်နီၤ အဝဲန့ၣ် ပှၤကိးန့ၢ်ဝဲဒၣ်ယိၤပလံးမ့ၢ်နီၤ ယိၤပလံးဟဲဝဲဒၣ်ခံဂၤဒီး အဝဲရှဲပၠးဝဲဒၣ်တၢ်ဂ့ၢ်တၢ်ကျိၤနီၤ ဒီးပလံးခံဂၤတဝဲန့ၣ်နီၤ လဲၤဆှၢဝဲဒၣ်အီၤလၢအဝဲန့ၣ် ကျဲခီၣ်ထံးလၢ တိုက်ခန်းနီၤ ဒ်သိးဒၢးခါတဖျၢၣ်တဝဲ ဒီးလၢမုၢ်ဝါထီၣ်တဝဲန့ၣ်နီၤ လဲၤကိးဝဲဒၣ်လၢ ပလံးခံဂၤန့ၣ် လဲၤဝဲဒၣ်လၢဟီၣ်ပီၣ်စဲးတဖျၢၣ်န့ၣ် ဘျီသံကွၢ်သံဒိဝဲဒၣ်တၢ်နီၤ ဘၣ်ဆၣ်ဒီးစဲးတဖျၢၣ်န့ၣ် တဲဒၣ်လၢတထ့မုၣ်တဟဲဒံးဘၣ်နီၤ ဘျီစဲးတဖျၢၣ်န့ၣ် အတဲဒၣ်လၢအကဲဒၣ်တရူးဒီးယိၤဒ်သိး တထ့စးမၤသကိးဝဲဒၣ်ကန့ၣ်မ့ၢ်နီၤ ဘျီဒ်န့ၣ် လၢန့ၣ်ဝံၤလီၢ်ခံန့ၣ် အဝဲသ့ၣ်ဟဲက့ၤကိးကဒါက့ၤဒၣ်ကိးသသးတဝဲနီၤ ဘျီဒ်န့ၣ်နီၤ မၢဝဲဒၣ်တၢ်ဟးလၢကျဲမုၢ်ခိၣ်န့ၣ် 5 နၣ်ရံၣ်ထဲန့ၣ်ညါနီၤ ပာ်တ့ၢ်ဝဲဒၣ်ကန့ၣ်မ့ၢ်နီၤ ဘျီအဝဲလဲၤတၢ်ဒီးထံၣ်ဝဲဒၣ်ပှၤကီၢ်ပယီၤဖိဖဲန့ၣ် အဃ့ဝဲဒၣ်တၢ်မၤစၢၤတဝဲနီၤ ဘျီဒ်န့ၣ် ပလံးအီၤဒ်န့ၣ် တဲဝဲဒၣ်လၢအလူၤဃုဝဲဒၣ် တရူးလၢအမၤတၢ်ဝဲအံၤနီၤ ဘျီလၢသၢသီဝံၤ အဝဲန့ၣ် ကိးသသးတဝဲန့ၣ် အဝဲဟးလၢကျဲမုၢ်ခိၣ် 5 နၣ်ရံၣ်မးန့ၣ် တိၢ်ကီၢ်ပှၤကီၢ်ပယီၤဖိန့ၣ်ထံၣ်ဧါနီၤ ဘျီန့ၣ်ဃ့ဝဲဒၣ်တၢ်မၤစၢၤနီၤ ဘျီပှၤမၤစၢၤဝဲဒၣ်အီၤနီၤ လီၢ်ခံသၢသီဝံၤလီၢ်ခံမးန့ၣ်နီၤ ပှၤလဲၤဆှၢဝဲဒၣ်အီၤ ပှၤဆဲးကျၢဝဲဒၣ် မြန်မာ့အလင်း အလုပ်သမားကူညီရေးအဖွဲ့ မ့ၢ်နီၤ မြန်မာ့အလင်း ဒ်သိးပှၤမၤစၢၤဝဲဒၣ် ပှၤမၤတၢ်ဖိနီၤ တၢ်ကရၢကရိတဝဲ အဝဲဆဲးကျၢဝဲဒၣ်နီၤ အဃိန့ၣ်နီၤ လၢကၠီၣ်တဲၣ်ကီၢ်ဖဲန့ၣ်တဝဲန့ၣ်နီၤ ပှၤလၢဟဲနုာ်လီၤဒီးအိးထီၣ်ဝဲဒၣ် company သ့ၣ်တဖၣ်နီၤ အမၤအၢမၤနးဝဲဒၣ်ပှၤမၤတၢ်ဖိန့ၣ် အဝဲန့ၣ်မ့ၢ်ဝဲဒၣ်အဆိကတၢၢ်တဘျီနီၤ. စံးတၢ်န့ၣ် ပှၤတရူးသ့ၣ်တဖၣ်ဟဲအိးထီၣ်ဝဲဒၣ် company ဖဲန့ၣ်မ့ၢ်နီၤ. အဃိသတးန့ၣ်နီၤ ပလံးသ့ၣ်တဖၣ်န့ၣ် လူၤဃုဝဲဒၣ်ပှၤသ့ၣ်တဖၣ် ဒ်သိးကအိးထီၣ်ဝဲဒၣ်တၢ်မူဒၣ်ဝဲနီၤ. ဒီးတၢ်စံးဝဲဒၣ်လၢ အဝဲန့ၣ်တရူးခွါတဂၤဒီးတရူးမုၣ်တဂၤန့ၣ် ဟးစံၣ်ထီၣ်ဝဲဒၣ်နီၤ ဘၣ်သ့ၣ်က့ၤစံၣ်ဝဲဒၣ်လၢ Malaysia နီၤ. အဃိန့ၣ် ပလံးတဝဲန့ၣ် ထုးထီၣ်ဝဲဒၣ်လံာ်ဒ်သိးလၢ တဲဒၣ်လၢပှၤခံဂၤန့ၣ် က့ၤစံၣ်လၢ Malaysia နာ်က့ အလဲၤလၢထံဂုၤကီၢ်ဂၤတသ့ဘၣ်, မ့ၢ်ဟးထီၣ်ဘၣ်ဖုးန့ၣ်နီၤ, မ့ၢ်လဲၤလၢကဘီယူၤပျီသ့ၣ်မတၤသ့ၣ်န့ၣ်နီၤ ပှၤကဖီၣ်န့ၢ်ဝဲဒၣ်အီၤလီၤနီၤ. အဃိန့ၣ်လၢလါမ့ၤ 12 သီန့ၣ်မ့ၢ်နီၤ ပှၤတရူးမုၣ်ဒီးတရူးခွါနီၤ တထ့လၢအမၤအၢမၤနးလၢကူၣ်မၤသံတၢ်န့ၣ် ဟးစံၣ်ထီၣ်ကွံာ်ဝဲဒၣ်မ့ၢ်နီၤ. အဃိန့ၣ် ခဲကဲအီၤဒ်န့ၣ် ပလံးသ့ၣ်တဖၣ်ဟးဃုဝဲဒၣ်ပှၤလၢအဘၣ်ထွဲဝဲဒၣ်လၢတၢ်မူးတၢ်ရးဝဲအံၤဘၣ်ဖၢလီၤနီၤ. အဃိန့ၣ် ပှၤအိးထီၣ်ဝဲဒၣ်တၢ်မူးတၢ်ရးဝဲလၢပလံးရူတဝဲနီၤ. အဃိန့ၣ် ကိးသသးအီၤဒ်န့ၣ်နီၤ အဝဲပာ်လီၤသးလၢ အကက့ၤဝဲဒၣ်လၢကီၢ်ပယီၤလီၤနီၤ. အဝဲတဲဒၣ်လၢအမ့ၢ်လဲၤတုၤဘၣ်ဝဲဒၣ်လၢဟီၣ်ပီၣ်ဆဲးဖဲန့ၣ်န့ၣ်နီၤ အသးပှံၢ်ထီၣ်တၢ်နီၤ. ဘၣ်မနုၤဃိတဲဒၣ်လၢသးတမၤကမၣ်တၢ်နီတမံၤဘၣ်အဃိ သးတပျံၤတၢ်ဘၣ်နီၤ. နာ်က့သ့ၣ်န့ၣ် အသးပှံၢ်ထီၣ်တၢ်နီၤ တဲဒၣ်ပှၤဒ်န့ၣ်တဖၣ်န့ၣ် သးတပျံၤဘၣ်နီၤ သးတပျံၤလၢၤဘၣ်နီၤ. အဃိန့ၣ် သးမ့ၢ်တုၤဝဲဒၣ်ဒီးတၢ်လီၢ်ဖဲန့ၣ်န့ၣ်နီၤ သးမိၢ်မှံထီၣ်ဝဲဒၣ်တရူးသ့ၣ်တဖၣ်လၢအမၤတၢ်အၢတၢ်သီလၢအဖီခိၣ်မ့ၢ်နီၤ. အဃိန့ၣ် ကိးသသးဟံၣ်ဖိဃီဖိသ့ၣ်တဝဲန့ၣ် အိၣ်ခိးကွၢ်လၢ်ဝဲဒၣ်အခိၣ်နီၤ အမါအသးနံၣ်ဝဲဒၣ် 29 နံၣ်နီၤ ဒီးအဖိန့ၣ်အိၣ်ဝဲဒၣ် 12 နံၣ်တဂၤဒီး 5 နံၣ်တဂၤတဝဲနီၤ. အမါတဲဝဲဒၣ်လၢအခီၣ်ထံးခါန့ၣ် အဝၤကဟဲမၤတၢ်လၢကၠီၣ်တဲၣ်ကီၢ်န့ၣ်နီၤ အဝဲပာ်လီၤသးလၢ အဝၤမ့ၢ်ဆှၢန့ၢ်ဝဲဒၣ်အီၤ လါလဲဖိတၢ်ဖိန့ၣ် ကပှ့ၤဝဲဒၣ် စံာ်ဖိတလီၢ်ဒီး ကျီၢ်ဖိခံဒုဒီး ကသူၣ်အီၤဖျါအီၤဝဲဒၣ်တၢ်နီၤ. ဘၣ်ဆၣ်ဒီးခဲခဲအံၤတဝဲန့ၣ်နီၤ အဝဲတသးလီလၢစံာ်မ့ၢ်ဂ့ၤ ကျီၢ်မ့ၢ်ဂ့ၤဘၣ်နီၤ အဲၣ်ဒိးဝဲဒၣ်လၢအဝၤဟဲက့ၤတဝဲနီၤ တၢ်ဂၤတဝဲန့ၣ် တမုၢ်လၢ်ဝဲဒၣ်ဘၣ်နီၤ အဲၣ်ဒိးထံၣ်ဝဲဒၣ်လၢအဝၤဟဲက့ၤဝဲဒၣ်လၢဟံၣ်လီၤနီၤ. အဃိန့ၣ် လီၤသးဘၣ်ဒိဒိၣ်မးနီၤ ပှၤတဂၤဝဲအံၤန့ၣ်နီၤ မ့ၢ်တစံာ်ဖျိးဘၣ်ဖုးန့ၣ် အ့ၣ်ပှၤကမၤညါအီၤနီၤ ပှၤကလူလီၤထံချီခိၣ်လၢအကိာ်ယူၤပူၤနီၤ အဒိအမ့ၢ်တသံဒၣ်လဲာ်န့ၣ် ဘၣ်သ့ၣ်သ့ၣ်န့ၣ် အတဲတၢ်မၤတသ့ဘၣ်နီၤ တသ့လၢၤဘၣ်. ဘၣ်ဆၣ်ဒီးအစံာ်ဖျိးန့ၣ် အဘၣ်ဒိဘၣ်ထံးနီၤ အဟဲတုၤဝဲဒၣ်လၢ ပှၤမၤစၢၤတၢ်အလီၢ်ခါန့ၣ်နီၤ တၢ်စံးဝဲဒၣ်လၢ အမိၢ်ပှၢ်ဒီတဂၤန့ၣ် အိၣ်ဝဲဒၣ်လၢအပူၤလီၢ်နီၤ ပှၤတီၢ်အီၤအလီၢ် ပှၤထူတကျါအလီၢ်နီၤ ဘျီဒ်န့ၣ် အလီၢ်သ့ၣ်တဖၣ်န့ၣ်နီၤ ထီၣ်လုာ်ထီၣ်လါနီၤ ဘျီန့ၣ် ပှၤလူဝဲဒၣ်ထံလၢ ထံချီခိၣ်လၢအချၢဃံဒီဘ့ၣ်န့ၣ် လီၤ အဘ့ၣ်အကုၢ်သ့ၣ်တဖၣ်န့ၣ် လီၤအုးဝဲဒၣ်နီၤ ကစၢ်တဲဝဲဒၣ်လၢအခီၣ်ထံးခါန့ၣ် မံမးတန့ၢ်ဘၣ်နီၤ မံကျၢၢ်လီၤလး မံအီထီၣ်ခိၣ်ဧါနီၤ ဂဲၤဆၢထၢၣ်ဧါနီၤ ဘျီန့ၣ် အသးနါပှၢ်တဝဲန့ၣ်နီၤ ပအူထီၣ်နီၤ အဃိန့ၣ် အဘၣ်တူၢ်ဝဲဒၣ်နီၤ အဝဲန့ၣ် တံာ်တာ်ဝဲဒၣ်လၢအလါညါနီၤ အဃိန့ၣ် တူၢ်ဘၣ်ဝဲဒၣ်တၢ်ဖးအါညါမ့ၢ်နီၤ လၢဘၣ်တၢ်မၤအၢမၤနးဝဲဒၣ်အီၤအံၤ အဃိန့ၣ် ဒီပုၢ်ဝဲၢ်သ့ၣ်နီၤ ပှၤကီၢ်ပယီၤဖိမၤတၢ်လၢ ကၠီၣ်တဲၣ်ကီၢ်အိၣ်အါမးနီၤ ကလုာ်ဂၤအိၣ် ပှၤကညီဖိအိၣ်နီၤ ယဆၢမုၢ်လၢ်ဝဲဒၣ်လၢသုကထံၣ်န့ၢ်ဘၣ်ဝဲဒၣ် သထ့နီၤ ခိၣ်နၢ် သထ့သ့ၣ်ပှၤလၢ အအဲၣ်သုဒီး မၤတၢ်မ့ၢ်တၢ်တီလၢသုဖီခိၣ် ဒ်သုကြၢးဒိးန့ၢ်ဘၣ်လါလဲအသိးဒီး ကဟ့ၣ်ဝဲဒၣ်သုနီၤ သုတမၤအၢမၤနးသုဝဲဒၣ်တဂ့ၤနီၤ ဒ်န့ၣ်အသိးဒီပုၢ်ဝဲၢ်နီၤ သုကဲဝဲဒၣ်ပှၤကီၢ်ပယီၤဖိကဒဲကဒဲန့ၣ်နီၤ တဘၣ်ဒွးတၢ်ဒူၣ်တၢ်ဆၢတဂ့ၤနီၤ အံးထွဲကွၢ်ထွဲလိာ်သးနီၤ ဒီးတဘၣ်လဲၤတဂၤက့ၤတဂၤတဂ့ၤနီၤ သထ့တဝဲန့ၣ်မ့ၢ်ကိးနၤလဲၤတဂၤက့ၤတဂၤဒ်န့ၣ်န့ၣ် လဲၤတဂ့ၤနီၤ ဒုးသ့ၣ်ညါပှၤလၢနလဲၤနက့ၤဖဲလဲၣ်နီၤ ဟံးန့ၢ်တၢ်ဒိလၢတၢ်ကဲထီၣ်သးလၢ ပှၤဝဲအံၤနီၤ အဝဲန့ၣ်မ့ၢ်တၢ်လၢအလီၤသးအုးဝဲဒၣ်ဖးဒိၣ်ညါ ယဆၢမုၢ်လၢ်လၢကၠီၣ်တဲၣ်ပလံးသ့ၣ်တဖၣ်ဒီးဘၣ်မူဘၣ်ဒါသ့ၣ်တဖၣ်န့ၣ် ကမၤန့ၢ်ဝဲဒၣ်ပှၤလၢအမၤတၢ်အၢတၢ်သီသ့ၣ်တဖၣ်ဒီးကလိာ်ကွီၢ်ကစံၣ်ညီၣ်ဝဲဒၣ်အီၤမ့ၢ်နီၤ ဘၣ်မနုၤဃိလဲၣ် မ့ၢ်ဘၣ်တဲန့ၣ် မ့ၢ်ဝဲဒၣ်တၢ်မူတၢ်ရၤဖးဒိၣ် မ့ၢ်ဝဲဒၣ်တၢ်ကူၣ်သံအတၢ်မူတၢ်ရၤ အဃိသတးန့ၣ် ကၠီၣ်တဲၣ် ဘၣ်မူဘၣ်ဒါသ့ၣ်တဖၣ်န့ၣ် မ့ၢ်တဟံးဂ့ၢ်ဝီဝဲဒၣ်ဘၣ်န့ၣ်နီၤ လၢခံလၢခံန့ၣ် ပှၤဟဲအိးထီၣ် company လၢအထံကီၢ်ပူၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်နီၤ တပာ်လုၢ်ပာ်ကဲတၢ်သိၣ်တၢ်သီတၢ်ဘျၢဒီးမၤတၢ်အၢတၢ်သီဒ်အါထီၣ်ကကဲထီၣ်ဒၣ်သ့ၣ်သ့ၣ်မ့ၢ်နီၤ အဃိန့ၣ် ဆၢမုၢ်လၢ်လၢ ပှၤတဂၤအံၤကဒိးန့ၢ်ဘၣ်ဒၣ် justice မ့ၢ်နီၤ ကဒိးန့ၢ်ဘၣ်ဒၣ် တၢ်မ့ၢ်တၢ်တီဒီးတၢ်ဟ့ၣ်ကၣ်ဒၣ်ဝဲကလီၤဘၣ်ဝဲဒၣ်ပှၤလၢအမၤအၢမၤနးဝဲဒၣ်အီၤန့ၣ်လီၤ. ကဲအဝဲအံၤန့ၣ်မ့ၢ်ဝဲဒၣ် တဟါညါအံၤ တၢ်လၢဟ့ၣ်ခီဟ့ၣ်နီၤသုန့ၣ်လီၤ. ယဆၢမုၢ်လၢ်ဝဲဒၣ်လၢ သုက share ဝဲဒၣ် video ဝဲအံၤ သုကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ The Karen Post YouTube channel, follow Facebook page န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး bye bye.